ကဲ ဒီပုၢ်ဒီဝဲၢ်တံၤဖိသကိးဖိသ့ၣ် တၢ်ကစီၣ်တခါအံၤန့ၣ် အဝဲအနီၤဖးလိာ်သးခံကုာ် လၢတၢ်ကစီၣ်တခါအပူၤ အကဲတၢ်ကစီၣ်ခံခါလံ ဟံးန့ၢ်အဃိသတးဒီးန့ၣ် သုကဘၣ်ကွၢ်အီၤတုၤလၢအကတၢၢ် ဒ်သိးသုကသ့ၣ်ညါအဂီၢ် တၢ်ဂ့ၢ်တၢ်ကျိၤတခိၣ်တခါန့ၣ် ယဟံးန့ၢ်ဝဲဒၣ်လၢ Matichon Online အတၢ်ကစီၣ် တၢ်ခါန့ၣ်ကွဲးဃာ်မၤသးတမျိုးကဲး ခံခါတခါန့ၣ် ယဟံးန့ၢ်ဝဲဒၣ်လၢ စီၤဝီထီမဲၣ်စီး ကဲဝဲဒၣ် Radio Station of Thailand လၢပဒိၣ်အတၢ်လၢဝ့ၢ်မဲၢ်ဆီး အဝဲပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤတခါဃီအံၤလီၤ. အဃိသတးဒီးန့ၣ် ဝံသးစူၤကွၢ်အီၤမ့ၢ်ကတၢၢ် ဒ်သိးဒီးသုကသ့ၣ်ညါအီၤလီၤတံၢ်လီၤဆဲးအဂ့ၢ်န့ၣ်လီၤ. တၢ်ဘျုး. ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီးတၢ်ကစီၣ်တထီလၢကဆီဘၣ်တခါ ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်ဖဲတယံာ်တမီၢ်ဒံးဘၣ်အံၤလီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢ မ့ၢ်ဝဒံဝူၣ် KNU เผาอาคารสแกมเมอร์ จีนเทาลุกฮือ เจอยิงเจ็บ ไทยเฝ้าระวังลอบหนีเข้าเมือง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢရၤမတံအဟီၣ်ကဝီၤ ဖဲမ့ၢ်လၢပၤန့ၣ် တၢ်ဘံဘူစၢၤသၢကဲထီၣ်တဲဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ်လၢ KNU န့ၣ် နုာ်လီၤဒွဲၣ်ဝဲဒၣ် scammer တၢ်မၤလီၢ်တဘျုးကဆူးတဲဝဲဒၣ် လၢတရူးတကပၤဃီန့ၣ် အသုဝဲကတၢၢ်ထီၣ်ဝဲဒၣ် ခီပညီန့ၣ်ဒီး မ့ၢ်ထီဒါဝဲကီၢ်သူလ့ၤနုာ်လီၤ control ဖီၣ်ဂၢၢ်တၢ်အဖဲန့ၣ် အသုဝဲသ့ၣ်တဖၣ်န့ၣ် တဘၣ်သူၣ်ဘၣ်သးဘၣ်ကလဲၣ်သ့ၣ်ညါဘၣ် ကတၢၢ်ထီၣ်မၤတၢၢ်ထီၣ်မၤတၢၢ်လီၤတၢ် လၢကီၢ်သူလ့ၤတကပၤန့ၣ်ဒီး တဲဝဲဒၣ်ဘၣ်ခးဟ့ၣ်ပလီၢ်ဝဲဒၣ်ဒီးကျိ မ့မ့ၢ်လၢယိၤတကပၤန့ၣ်ဒီး ဘၣ်အိၣ်ခိးကွၢ်ဝဲဒၣ်တၢ်ဖဲမနၤသီတနၤကျၢၤ ဘၣ်ယိၣ်ဝဲဒၣ်လၢတရူးသ့ၣ်တဖၣ်ကဟဲခီဃီၤလၢယိၤကီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 26 11 2025 ဖဲဂီၤခီ 9 နၣ်ရံၣ် 14 ပနံးန့ၣ်လီၤ. တၢ်ကစီၣ်တခါအံၤန့ၣ် နီၢ်ကီၢ်ဒီး ယအဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲးက့ၤနၤ ဘၣ်ဆၣ်နာ်က့ဒီး ယသံကွၢ်သံဒိးဒီး တမူတကိးတနီၤလၢအသ့ၣ်ညါလိာ်သးဒီးခိၣ်နၢ်ဝဲတကျၢၤတၢ်အိၣ်သးက့ဘၣ်အဃိသတးဒီးန့ၣ်ဒီး ယကတဲဖျါညီဒ်သိးဒီးတၢ်ကစီၣ်ကွဲးဝဲဒၣ်အသိးလီၤ. အကမၣ်ဒုးကအိၣ်ဆိကမိၣ်သး ဘၣ်ဆၣ်သနာ်က့ဒီးန့ၣ်ဒီး တၢ်လီၤတံၢ်တၢ်လီၤဆဲးမ့ၢ်ဟးထီၣ်တဘျီကဒီးဘၣ် ပကဒုးသ့ၣ်ညါလိာ်ပသး. တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ် ဖဲမနၤ အနၣ်ရံၣ် 10 ဖဲလါထီၣ် 25 သီ 11 2025 န့ၣ် တဲဝဲဒၣ်လၢပှၤကလုာ်အဂၤကအိၣ်ဝဲဒၣ်အဂၤ 1000 အသုဝဲသ့ၣ်တဖၣ်န့ၣ် လဲၤပာ်ဖှိၣ်ထီၣ်ဝဲဒၣ်အသးလၢသူမှဲကျိထံကၢၢ်နံၤ တီတီၢ်ဝဲဒၣ်ဖဲသဝီမ့ၢ်လၢပၤ လၢရၤမတံ အတၢ်ပၢဟီၣ်ကဝီၤန့ၣ် တဲဝဲဒၣ် အိၣ်တခီတဝၢ်လီၤဝဲဒၣ်အသးဒီးယိၤအသဝီ ကိးဝဲဒၣ် บ้านห้วยมหาวงศ์ หมู่ที่ 9 ตำบลมหาวัน อำเภอแม่สอด จังหวัดตาก တဲဝဲပှၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး စံၣ်ထီၣ်ကွံာ်ဝဲဒၣ် လၢတၢ်လီၢ်လၢအဝဲ DKBA အဟီၣ်ကဝီၤ ဖဲကီၢ်သူလ့ၤလဲၤနုာ်လီၤ control ဝဲဒၣ်ဖဲအပူၤကွံာ်စှၤသီန့ၣ် ဒီးပှၤသ့ၣ်တဖၣ်န့ၣ် တဲဝဲဒၣ် ကဟဲစံၣ်ဃီၤဝဲဒၣ်လၢယိၤကီၢ် ဘၣ်ဆၣ်သနာ်က့န့ၣ်ဒီး ဘၣ်ဝဲဒၣ်ဖဲလၢ မုၢ်နၤခီ ဒီးချံလၢကဆှၢထီၣ်ဆှၢလီၤတၢ်န့ၣ်တအိၣ်ဘၣ်. အဃိသတးဒီး တဲဝဲဒၣ်ပှၤသ့ၣ်တဖၣ်န့ၣ် အဂၤ 1000 ဃၣ်ဃၣ်န့ၣ်ဒီး မံအိၣ်ခိးဝဲဒၣ်တၢ်ဖဲ သူမှဲကျိကၢၢ်နံၤတလဲၤလဲၣ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်ဒီး လၢယိၤသုးန့ၣ်ဒုးထံၣ်ဆိဝဲဒၣ်လံ ပှၤသ့ၣ်တဖၣ်န့ၣ် ဟဲခီဃီၤလၢမနၤလံ အိၣ်ဝဲဒၣ်ဖဲသူမှဲကျိကၢၢ်နံၤန့ၣ်ဒီဒူၣ်. အဃိန့ၣ် ယိၤသုးဖးကံၣ် ပကိးလၢ เฉพาะกิจราชมนู ဝံၤဘျီန့ၣ်ဒီး ယိၤသုးအအိၣ်တဒူၣ်ခံဒူၣ်ညါ ပာ်ဖှိၣ်ထီၣ်သးဒီးတီဆှီဒီသ့ၣ်တဖၣ်ဒီးပၢပြးသ့ၣ်တဖၣ် အသုဝဲဘၣ်အိၣ်ခိးကွၢ်ဝဲဒၣ်တၢ်အိၣ်သးသီတနၤကျၢၤ ဘၣ်ယိၣ်ဝဲဒၣ်လၢပှၤသ့ၣ်တဖၣ်ကဟဲခီဃီၤဝဲဒၣ် လၢမုၢ်ခံမုၢ်နၤန့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်လီၢ်တတီၤန့ၣ် အခီပညီတၢ်လီၢ်လၢပှၤတရူးသ့ၣ်တဖၣ် ပှၤ scammer သ့ၣ်တဖၣ် စံၣ်ထီၣ်ကွံာ်ဝဲဒၣ်အလီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢတၢ်လံၣ်အီၣ်လီအီၣ်အလီၢ်, ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢအပူၤကွံာ်တၢ်ဒုးတၢ်ယၤကဲထီၣ်အလီၢ် တဲဝဲဒၣ် လၢကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ဃု ဒီးပယီၤသုးတၢ်မၣ်န့ၣ်န့ၣ်အဘၢၣ်စၢၤ, အဃိသတးဒီးန့ၣ်ဒီး တဲဝဲဒၣ်ဖဲန့ၣ်န့ၣ် DKBA အသုးဒီးနုာ်လီၤခးစၢၤဝဲဒၣ်ပယီၤတၢ် ဝံၤဘျီန့ၣ်ဒီး လၢ KNU တပၤဃီနုာ်လီၤသ့ကွံာ်ဝဲဒၣ် DKBA အတၢ်လီၢ်တတီၤ ဒီးသ့ၣ်ညါဘၣ်က့ၤဝဲဒၣ်လၢခံတၢ်လီၢ်ဝဲန့ၣ် မ့ၢ်စ့ၢ်ကီးဝဲဒၣ် scammer အတၢ်လီၢ်ဖးဒိၣ်တတီၤန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါအသိး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တဲဝဲဒၣ်လၢကီၢ်သူလ့ၤနုာ်လီၤ control ကွံာ်ဝဲ ဝံၤဘျီန့ၣ်ဒီး တၢ်ဘံဘူစၢၤသၢန့ၣ် ပိာ်ထွဲထီၣ်ဝဲဒၣ် အခံန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကါအံၤ လၢအဆူမဲာ်ညါတစဲးဖိက့ၤ တဲဝဲ ในระหว่างการควบคุมของ KNU นั้น กลุ่มชาวจีนในพื้นที่สแกมเมอร์ไม่พอใจ တဲဝဲဒၣ်လၢဖဲကီၢ်သူလ့ၤနုာ်လီၤ control တၢ်လီၢ်အဆၢကတီၢ်ခါန့ၣ် တရူးလၢအကဲဝဲဒၣ် လၢအအိၣ်ဝဲဒၣ်လၢ scammer အဟီၣ်ကဝီၤသ့ၣ်တဖၣ်န့ၣ် အသးတမုာ်ဘၣ်. ဝံၤဘျီန့ၣ် တဲဝဲ และพยายามก่อเหตุประท้วงทหาร KNU အသုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးထီဒါဝဲကီၢ်သူလ့ၤသုး ဖဲအသုဝဲသ့ၣ်တဖၣ်တၢ်သူၣ်ထီၣ်အလီၢ်မဲာ်ညါန့ၣ်လီၤ. จนมีการใช้อาวุธปืนยิงข่มขู่ လၢကီၢ်သူလ့ၤတကပၤန့ၣ်ဒီး ဒ်သိးဒီးတၢ်သုတတၢထီၣ်တၢလီၤဖးထီဖးယွဲတဂ့ၤန့ၣ် အသုဝဲဘၣ်ခးဝဲဒၣ်ကျိ ဒ်သိးဒီးတၢ်ခဲလၢာ်ခဲဆ့ကအိၣ်ဘှ့ၣ်အိၣ်ဘှီၣ်န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ်ပှၤ ဖဲန့ၣ်အတရူးသ့ၣ်တဖၣ်န့ၣ် တကတၢၢ်ဒံးဘၣ်နၤ ကတၢၢ်ထီၣ်နးန့ၢ်ကအလီၢ်ဒီး တဲဝဲအဃိသတးဒီးန့ၣ် ပှၤတရူးသ့ၣ်တဖၣ်န့ၣ် ဘၣ်ဒီးကဘၣ်ဒိလၢကျိချံတဘျုးဂၤညါတဲဝဲ. အဃိသတးဒီးန့ၣ် လၢအကတၢၢ်န့ၣ် ကွဲးက့ၤဝဲဒၣ် ล่าสุด ทหาร KNU ได้เข้าไปเผาห้องทำงานของสแกมเมอร์ไปหลายห้องตามอาคารหลายแห่ง တဲဝဲဒၣ်လၢ ကမ့ၢ်လၢတၢ်ဘံဘူစၢၤသၢဒံးအဃိဒီး ပတဲတသ့ဘၣ် တဲဝဲဒၣ်ကီၢ်သူလ့ၤသုးသ့ၣ်တဖၣ်နုာ်လီၤဝဲကွံာ်ဝဲဒၣ် scammer အ office လၢတၢးတဘျုးဖျၢၣ်အပူၤ တဲဝဲဒၣ် ဖဲမနၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တယာ်တဘၣ်ဘၣ်နီၤ မ့ၢ်တၢ်ယိၤန့ၣ်ဒုး ဒ်သိးဒီးယတဲန့ၣ်လီၤ အသုဝဲကွဲးဝဲဒၣ်န့ၣ်ဒီး အခီပညီ ကွၢ်အိၣ်ကၠိလၢအံၤတပၤမး ကွၢ်ကၠိဃီၤဝဲဒၣ်ဒီးတယာ်ကၠိဝဲဒီးကွဲးဝဲဒၣ် ဒီးတနီၤနီၤန့ၣ်ဒီး ကန့ၢ်ဝဲတၢ်ကစီၣ်လၢန့ၣ်ဒိၣ်ခိၣ်ဒိၣ်ဆံးကကန့ၣ် ဒီးဘၣ်ဃးဒီးတၢ်ကစီၣ်တခါအံၤန့ၣ် ဖဲမဂီၤကၢၤ အဝဲ စီၤဝီထီမဲၣ်စီး post လီၤစ့ၢ်ကီးဝဲဒၣ် တဲဝဲဒၣ်ကဘၣ်ဝဲဒၣ်ဖဲမနၤ 7 နၣ်ရံၣ် ဖဲ 25 11 2025 ဖဲမနၤကၢၤန့ၣ် တဲဝဲဒၣ်လၢကီၢ်သူလ့ၤသုး လၢအအိၣ်ဝဲဒၣ်လၢ မ့လပၤဝ့ၢ်သီ လၢရၤမတံတကပၤန့ၣ်ဒီး တဲဝဲဒၣ် ได้ควบคุมชาวต่างชาติ มายังบริเวณริมแม่น้ำเมย တၢ်တခါန့ၣ်ဒီး အဝဲကွဲးဝဲတမျိုးကဲး တဲဝဲဒၣ် ပှၤလၢအဟဲဆှၢဃီၤဝဲဒၣ် ပှၤတရူးဂၤ ပှၤကလုာ်ဂၤသ့ၣ်တဖၣ်န့ၣ် မ့ၢ်ဝဲဒၣ်ကီၢ်သူလ့ၤသုးလီၤ. ဟဲဆှၢဝဲဒၣ်တုၤဖဲသူမှဲကျိနံၤ တခီတဝၢ်လီၤဝဲဒၣ်အသးဒီးချံသန့ ပကိးလၢ ท่าข้ามลุงนัน บ้านห้วยมหาวงศ์ ตำบลมหาวัน อำเภอแม่สอด တၢ်တတီၤန့ၣ်ဒီး ဖဲယမ့ၢ်လဲၤ ဟ့ၣ်တၢ်မၤစၢၤတဘျီဘျီန့ၣ် ယလဲၤခီဂီၤဖဲချံသန့တခါန့ၣ်စ့ၢ်ကီး တဲဝဲဒၣ် จากการตรวจสอบจากแหล่งข่าวทราบว่า การผลักดันชาวต่างชาติดังกล่าว มีสาเหตุมาจากการกลัว တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် သ့ၣ်ညါဘၣ်ကကါအံၤ ဘၣ်မနုၤအဃိသတးလဲၣ် လၢကီၢ်သူလ့ၤသုးဘၣ် ဟဲနီၣ်ဖှိၣ်ဝဲဒၣ်ပှၤတရူးသ့ၣ်တဖၣ်ဖဲထံကျိနံၤလဲၣ်န့ၣ် ဟဲသးကကါအံၤ တဲဝဲဒၣ် ပှၤတရူးပှၤကလုာ်ဂၤသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုး တဲဝဲဒၣ်ဘၣ်ယိၣ်ဝဲဒၣ်ကကါအံၤ ทหารเมียนมาจะเข้าปฏิบัติการกวาดล้าง จึงจำเป็นต้องให้คนต่างชาติส่วนใหญ่เป็นชาวจีนประมาณ 600 คน หญิงลาว 23 คน และเวียดนาม 16 คน ข้ามมายังฝั่งไทยเพื่อความปลอดภัย ဘၣ်ယိၣ်ဝဲဒၣ်လၢပယီၤသုးန့ၣ် အသုဝဲသ့ၣ်တဖၣ် ကဟူးဂဲၤဝဲဒၣ် အဃိသတးဒီးန့ၣ် ပျၢ်ဟဲစံၣ်ဃီၤဝဲဒၣ်ပှၤသ့ၣ်တဖၣ်အံၤ လၢယိၤကီၢ်ပာ်ဝဲဒၣ်ဒီးတရူးအဂၤ 600 လါအပိာ်မုၣ် 23 ဂၤ ဝ့ၢ်နမ် 16 ဂၤ ဒ်သိးဒီးပှၤသ့ၣ်တဖၣ်အံၤကပူၤဖျဲးဒီးတၢ်ဘၣ်ယိၣ်အဂီၢ်န့ၣ်လီၤ. ဒီးထံၣ်ဘၣ်လၢတၢ်ဂီၤမူပူၤလၢ video clip န့ၣ် အဝဲသံကွၢ်စ့ၢ်ကီးဝဲဒၣ် ပှၤလါမုၣ်ခိးနီၤ ယကဆီလီၤဘၣ်ဖဲလဲၣ်တီၤလဲၣ် ယကဒုးကွၢ်ကွၢ်တမူတကိးသ့ၣ်တဖၣ်တစဲးဖိ အိၣ်ခိးထံၣ်ဖိနီၤ ကဲ ပကလဲၤကွၢ်ပကွၢ်စဲးဖိနီၤ เมื่อวานนี้ทหาร KNU ที่ดูแลพื้นที่เมืองใหม่ หรือเขตเศรษฐกิจพิเศษนิลปาน จังหวัดเมียวดี รัฐกะเหรี่ยง ได้ควบคุมตัวชาวต่างชาติ มายังบริเวณริมแม่น้ำเมย ฝั่งตรงข้ามท่าลุงนัน บ้านห้วยมหาวงศ์ ตำบลมหาวัน อำเภอแม่สอด จังหวัดตาก จากการตรวจสอบกับแหล่งข่าว ทราบว่าการผลักดันชาวต่างชาติดังกล่าว มีสาเหตุมาจากการกลัวว่าทหารเมียนมา จะเข้าปฏิบัติการกวาดล้าง เหมือนที่เคยเกิดขึ้นกับ KK Park และชเวโกโก จึงจำเป็นให้คน အတဲဝဲဒၣ်လၢ ကရီပျဲဟဲက့ၤဝဲဒၣ်ပှၤတရူးဒီးပှၤကလုာ်ဂၤသ့ၣ်တဖၣ်လၢယိၤကီၢ်ပူၤန့ၣ် ဘၣ်ယိၣ်ဝဲဒၣ်လၢပယီၤန့ၣ် ကဟူးဂဲၤဝဲဒၣ်ဒ်သိးဒၣ်လၢအပူၤကွံာ် ဒ်သိးလၢ KK Park တမ့ၢ်လၢဟဲမၤဂ့ၤမၤဝါဝဲဒၣ် ပဟဲတၢ်လီၤမ့ၣ်ပိၢ်ထူးထါ ထူးထါယဲန့ၣ်န့ၣ် ဘၣ်ယိၣ်မးလၢကီၢ်သူလ့ၤတကပၤန့ၣ် ဘၣ်ယိၣ်ဝဲဒၣ်လၢပှၤတရူးဒီးပှၤကလုာ်ဂၤသ့ၣ်တဖၣ်ကသံတီဘၣ်ဖုးဖဲမ့ၢ်လၢပာ်တၢ်လီၢ်န့ၣ်, အဃိန့ၣ်ဒီးလၢတၢ် ပကတဲဒ်လဲၣ် ဒ်သိးလၢပှၤသ့ၣ်တဖၣ်သးသမူကပူၤဖျဲးအဂီၢ်မး အသုဝဲဟဲက့ၤဆှၢဃီၤဝဲဒၣ်လၢယိၤကီၢ်ပၤအံၤ ต่างชาติเหล่านี้ ซึ่งส่วนใหญ่เป็นชายชาวจีนประมาณ 600 คน မ့ၢ်ပှၤတရူး 600, ชาวลาว လါ 23 ဂၤ, และหญิงชาวเวียดนาม ဝံယ့ၣ်နၣ် 16 ဂၤ ข้ามมายังฝั่งไทย ဟဲဃီၤလၢယိၤကီၢ် เฉพาะกิจราชมนูร่วมกับ ทพ 35 กองร้อย ตชด 346 เจ้าหน้าที่ฝ่ายปกครองอำเภอแม่สอด ตำรวจ และเจ้าหน้าที่ด่านตรวจคนเข้าเมืองจังหวัดตาก ได้ตรวจค้นกระเป๋าสัมภาระ တၢ်ဝဲဟဲက့ၤလံမ့ၢ်ဟဲဝဲနုာ်ဃီၤလံဒီးအံၤ ก่อนที่จะนำตัวส่งขึ้นรถทหาร และรถบรรทุกเพื่อการเกษตร ไปยังบริเวณพื้นที่พักคอยมหาวันเมยโค้ง รอการคัดกรองคัดแยก ဟဲနုာ်ဃီၤလၢယိၤကီၢ်ပူၤလံ မ့မ့ၢ်ကန့ၣ် ပှၤသ့ၣ်တဖၣ်အံၤ และดำเนินคดีตามกฎหมายต่อไป ပှၤသ့ၣ်တဖၣ်န့ၣ် จากการสอบถามหญิงชาวลาวที่ข้ามไปทำงาน บอกกับเราว่า ကီးထံၣ်ဖိ အဝဲဒၣ် ပှၤသ့ၣ်တဖၣ်အံၤန့ၣ် မ့ၢ်ဘၣ်ကွၢ်လၢတၢ်ကစီၣ်ပူၤဒုး အသုဝဲဟဲတုၤလၢယိၤကီၢ်ပူၤလံ, ယိၤသုးတီၣ်ထီၣ်လၢမီတီၤတၢ်မီတီၤကါလၢလိၣ်အံၣ်တၢ်လိၣ်အံၣ်တီၤပူၤ ပှၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး ပှၤကလဲၤပာ်ဖှိၣ်လၢတၢ်လီၢ်တတီၤ ဝံၤဘျီန့ၣ်ဒီး ပှၤကသမံသမိးပှၤသ့ၣ်တဖၣ်အံၤ အဂ့ၢ်အကျိၤ, ဝံၤဘျီန့ၣ်ဒီး ကဘၣ်တၢ်လိာ်ဘၢလိာ်ကွီၢ်ကဒီးဆူမဲာ်ညါတပတီၢ်, ဝံၤဘျီန့ၣ်ဒီး ပှၤလဲၤသံကွၢ်ဝဲဒၣ်လါမုၣ်လၢအပာ်ဝဲဒၣ်လၢပှၤကျါအဂၤ 20 ဘျဲၣ်န့ၣ် တဂၤအကျါ, ပကလဲၤကနၣ်ဖဲကွၢ်ဝဲတဲဖျါထီၣ်ဝဲဒၣ်ကလဲၣ် 3 วันที่ผ่านมา ในเมืองใหม่นิลปาน เกิดความวุ่นวาย เนื่องจากคนไม่มีงานทำ ทำให้คนงานชายชาวจีนก่อจลาจลประท้วง အဝဲတဲဝဲဒၣ်ကကအံၤ ဖဲအပူၤကွံာ် စှၤသီန့ၣ်ဒီး တဲဝဲဒၣ်တရူးလၢအအိၣ်လၢ မ့လပၣ် တၢ်လီၢ်လၢ scammer အတၢ်လီၢ်န့ၣ်မး, တၢ်ဖံးတၢ်မၤတအိၣ်ဘၣ်အဃိသတးဒီးန့ၣ်ဒီး တၢ်ဘံဘူစၢၤသၢကဲထီၣ် တဲဝဲဒၣ်, အဃိသတးဒီးအသုဝဲသ့ၣ်တဖၣ်န့ၣ် မၤတၢထီၣ်တၢလီၤဝဲဒၣ်တၢ်ဒုးဝဲၢ်ဝဲဒၣ်တၢ်န့ၣ် ด้วยการเผาห้องพัก ก่อนที่จะถูกควบคุมโดยทหาร KNU ตอนนี้ တဲဝဲဒၣ်ခီဖျိလၢပှၤသ့ၣ်တဖၣ်အံၤန့ၣ်ဒီး မၤတၢထီၣ်တၢလီၤတၢ်အကစၢ်ဒုးဝဲၢ်က့ၤထီၣ်ဝဲဒၣ်အလီၢ်မံလီၢ်ဂဲၤလဲၣ် တဲဝဲတရူးဒိၣ်အံၤန့ၣ်, အဃိသတးဒီးန့ၣ်ဒီး လၢကီၢ်သူလ့ၤတပၤဟီၣ်ကွၢ်ဒၣ် ဃ့တၢ်မူအတလိၤဘၣ်, အဃိန့ၣ်ဒီး ဘၣ်နုာ်လီၤ control ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ် รู้สึกปลอดภัยที่เจ้าหน้าที่ไทยมาช่วยเหลือ และบอกว่าหลังจากนี้เข็ดแล้วจะไม่ขอกลับมาทำ ဒီးလါမုၣ်တဂၤန့ၣ်ဒုးတဲဝဲဒၣ် ခါခါအံၤခီန့ၣ်ဒီး သးသးခုဒိၣ်မး, လၢသးဟဲက့ၤတုၤဘၣ်လၢယိၤကီၢ်တကပၤလံ, အိၣ်လၢယိၤအစုပူၤလံ, ခီပညီန့ၣ်ဒီး ပူၤဖျဲးဒီးတၢ်လီၤဘၣ်ယိၣ်လံမး, ပယီၤမ့ၢ်ဟဲတၢၤလီၤကျိချံပှၤသၣ်နာ်က့န့ၣ်ဒီး တၢ်လီၤပျံၤလီၤဖုးတအိၣ်လၢၤဘၣ်, ဒီးတဲဝဲဒၣ်လၢခံန့ၣ် သွၣ်သံ တဲဝဲဒၣ်သးတဟဲနုာ်လီၤလၢ scammer အတၢ်လီၢ်တတီၤအံၤလၢၤဘၣ်. งานที่นี่อีก ก็เจ็บหัวแตกอีกอย่างก็หลาย แล้ว ยิงปืนทั้งคืนเลย ยิงเนี่ยตอน 2 โมงเย็นพอ 7 โมง တၢ်တခါအံၤန့ၣ် ယအဲၣ်ဒိးဟ့ၣ်ဒီပုၢ်ဒီဝဲၢ်သ့ၣ်တဖၣ်ကနၣ်တစဲးဖိ, အဝဲတဲဝဲဒၣ်ကကအံၤ ဖဲကီၢ်သူလ့ၤ control တၢ်အဆၢကတီၢ်ခါန့ၣ် ဒီးယဒိတၢ်ကပၣ်ဒ်ကစၢ်ဂီၤ ယဝံသးစူၤ အဝဲတဲဝဲဒၣ်လၢမုၢ်နၤခီန့ၣ် တၢ်ဒုးကဲထီၣ်ဘူးကကိးမုၢ်နၤဒဲးဃၣ်ဃၣ်ဃီ တဲဝဲဒၣ်, တၢ်ဒုးတၢ်ယၤန့ၣ် ဘူးကကဲထီၣ်ကိးမုၢ်နၤဃၣ်ဃၣ်ဃီ ခးလိာ်သး မုၢ်နၤခီန့ၣ် ခးလိာ်သးသီတနၤကျၢၤ, မုၢ်ဝါထီၣ်အိၣ်ဒီးအိၣ်ဘှံး အဃိသတးဒီး ပှၤသ့ၣ်ပအိၣ်လၢတၢ်ပူၤန့ၣ် ပပျံၤတၢ်မး တဲဝဲဒၣ် ဘၣ်ယိၣ်လၢပှၤကဟဲကၢလီၤလၢကျိဖးဒိၣ်လၢပအိၣ်န့ၣ် ประมาณ 2 ทุ่มจนถึง 7 โมงเช้า ဒီးခးလိာ်သးစးထီၣ်လၢမုၢ်နၤခီ 8 နၣ်ရံၣ်တုၤဒၣ်လၢမုၢ်ဝါထီၣ် 7 နၣ်ရံၣ်န့ၣ် แต่ตอนเช้ามามันก็สงบ สงบ 7 8 โมงสว่างแล้วก็สงบเงียบ ก็ได้ยินข่าวมาว่าไม่เอาคนลาวคนเวียดนามแล้ว จะเอาแต่คนไทยกลับ ร้องไห้กันทั้งวันเลย เด็กๆ ร้องไห้กันกระจายเลย คิดว่าจะไม่ได้กลับ အဝဲန့ၣ်မ့ၢ်ဝဲဒၣ် လၢတၢ်ကစီၣ်ကွဲးဖျါထီၣ်ဃာ်ဝဲဒၣ်န့ၣ်လီၤ. ကဲ ဒီးအဝဲအံၤန့ၣ်ဒီး တၢ်ကစီၣ်အါပူၤဒီးအါကျးလီၤ. အဃိသတးဒီးန့ၣ်ဒီး ယကနၣ်ဃီၤလၢစီၤဝီထီမဲၢ်စီး ဖဲ video ဒုးကွၢ်မူကီး ဒီပုၢ်ဒီဝဲၢ်သ့ၣ်တဖၣ်တခါန့ၣ်ဒီး ယကနၣ် အဆင်ပြေတစဲးဖိ ဘၣ်မနုၤအဃိသတးလဲၣ် သ့ၣ်ညါဘၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဂ့ၤတစဲးဖိမး တၢ်ကဲၤထီၣ်မဒုမတၤသ့ၣ်တဖၣ်န့ၣ်ဒီး မ့ၢ်ပှၤတရူးသ့ၣ်တဖၣ် မၤတၢထီၣ်တၢလီၤတၢ်ဒွဲၣ်ကဲၤထီၣ်အလီၢ်မံလီၢ်ဂဲၤ သူၣ်ဂဲၤဖးခူ အဃိသတးဒီးန့ၣ်ဒီး လၢ KNU တကပၤဃီန့ၣ်ဒီး ဘၣ်နုာ်လီၤ control တၢ်အိၣ်သးသ့ၣ်တဖၣ် ဝံၤဘျီန့ၣ်ဒီး KNU ပျဲက့ၤအသုဝဲသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်လီၢ်အဝဲန့ၣ် ပယီၤကဟဲစၢၤလီၤကျိဖးဒိၣ် ဒ်သိးဒီး KK Park အသိးန့ၣ် တဲဝဲဒၣ် ကဘၣ်ဒိသံဘၣ်ဖုးပှၤသ့ၣ်တဖၣ်အံၤ အဃိသတးဒီးန့ၣ်ဒီး ဘၣ်ကရီဆှၢဃီၤဝဲဒၣ်ဆူယိၤကီၢ်တကပၤ ဒ်သိးဒီးမ့ၢ်ဝဲဒၣ်တၢ်ကၢၤဃာ် ပှၤသ့ၣ်တဖၣ်အံၤအသးသမူန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.